Hello, hello. တၢ်လၢပှၤတဲတၢ်ကစီၣ်န့ၣ် ကဘၣ်မ့ၢ်ကကန့ၣ်နၤ, အဝဲ ယကွၢ်ကွၢ်တၢ်ကစီၣ် ယထံၣ်လၢဖိဒိၣ်လၢသုးက့လွံၢ်အိၣ်တဂၤ, ဝဲပှၤဒူပှၤဃိၤ, ပျးစုမုၢ်သ့, န ယဆီယစုမုၢ်စုနၢ, စုမုၢ်စုနၢလၢာ်, ယခီၣ်မုၢ်ခီၣ်နၢ, ခီၣ်ညါသးခီၣ်နၢခံလၢာ်ဒီးခီၣ်လ့ၢ်ခိၣ်, ယဆီဒီး ကဘၣ်မ့ၢ်ကန့ၣ် ပှၤဒူပှၤဃိၤ, အဝဲ အဒၢဒၢထံကီၢ်ပှၤကလုာ်အဂီၢ်, ဒီး သုးခိၣ်အဲၣ်ခွံဒီး ပတထံၣ်ဒုးယၤဒၣ်အဟးထီၣ်စခါလီၤနီတဖျၢၣ်ဒီး, ဒီးအဝဲတဲန့ၣ် ဘၣ်မၢပကနၣ်မုာ်မၢ်, အဝဲန့ၣ်လီၤ. တၢ်လၢတၢ်ကစီၣ်န့ၣ် ပှၤဘၣ်တဲဝဲကန့ၣ်, တဲဒူဒူ, ပျံၤတဂ့ၤ, တဲဒီးဖုဖုရီဖုကျိးတဲအံၤ, ပျံၤတဂ့ၤ, တၢ်ကစီၣ်ပှၤတပျံၤဝဲဘၣ်, ပှၤဘၣ်တဲဒူဒူ, ကကန့ၣ်, ဖုရီဖုကျိးအဲၣ်နၤ, ကဲနၤ, ဖိဒိၣ်သုးက့လွံၢ် တဲယၤဃီ, ဘၣ်မံဘၣ်, ဝဲဖုဖုရီဖုကျိး အါပ့ၤနၤဟ့ၣ်ဂံၢ်ဘါနၤ တဲယၤဃီ, အဝဲ သုးခိၣ်အဲၣ်ခွံတၢ်နီတမံၤဘၣ်, နကိးလၢထွံၣ်ကိးကိး, နကိးလၢထိးကိးကိး, နသုးခိၣ်အဲၣ်ခွံ တခဲနၤဘၣ်, ဖါတံၢ်ရီဖုကျိးတပာ်ဒ့ၣ်ပာ်ကမၣ်နၤ, ကိးယၤ, အဝဲလၢယၤလၢ ဖုဖုရီဖုကျိးယၤ, နမ့ၢ်ထံၣ်ဘၣ်တၢ်ကစီၣ် နကိးနၢ်နတၢ်န့ၣ် ဖုဖုရီဖုကျိးသးခုဆီၣ်နၤစုမုၢ်ဒဲး, အံၤ ယကနၣ်ကနၣ်ဒၣ်, အဝဲန့ၣ်ပှၤဒူပှၤဃိၤနၤ, ပၣ်ဃုာ်ဒီး စကဲမူဧါ ကရဲစိဧါ, သုးခိၣ်သးမံညီၤဖိဧါ တသ့ၣ်ညါသးမံညီၤ အထွံၣ်အထိးအကျီၢ်အပနၢ် ကသ့ၣ်အကဆီတသ့ၣ်ညါဘၣ်, ဆိပြးဒၣ်, ယထံၣ်လၢအဝဲ သုးခိၣ်သးမံညီၤ ပာ်လီၤဝဲ ပာ်လီၤဝဲဒီး သုးခိၣ်သးမံညီၤ တဲပျးကီကီဒီး, ယကဲနၤ, န မ့ၢ်တဲဒၣ်မး အဝဲ ဖုဖုရီဖုကျိးဃ့ဝံသးစူၤနၤမး, နမ့ၢ်တဲမး ဖျဲနမဲာ်, ဖျဲနမဲာ် မ့ၢ်ဒိၣ်စဲးယၤ, ပှၢ်နတၢ်ဒၣ် နမဲာ်ဘံယုာ်, နတဲတၢ်နမဲာ်ဘံယုာ်နၤဒီးဖုဖုရီဖုကျိး, မ့ၢ်နန့ၢ်ပှဲၤကွံာ်လံလဲၣ်, ဖုဖုရီဖုကျိးဒီး တလၢာ်အိၣ်ဒံးတစဲးဝဲအံၤ အိၣ်ဒံးပှဲၤလီၤအံၤ န ယကနၣ်ဝဲဒၣ် နကလၢာ်အါနီၢ်ဖုဖုရီဖုကျိးဒီး, တၢ် ဖုဖုရီဖုကျိးအမဲာ်ဘံယုာ်တၢ် နမဲာ်ဘံယုာ်အါနီၢ်ဖုဖုရီဖုကျိးဒီး, ယဲလၢယပျးလၢလၢ န ယတဲတစဲး, ယတဲလၢပှၤကနၣ်မုာ်လီၤ, ယတထီဒုၣ်ထီဒါပှၤနီတဂၤ, KTLA ဧါဒီး ယတအိၣ်လၢပူၤဘၣ်, KNLA ဧါ ယအိၣ်လၢပူၤ ယတအိၣ်ပှၤပူၤနီတဂၤတဘျီညါ, ကယဲၢ်န့ၣ်ပှၤလၢ ဟဲတဲတၢ်ကစီၣ် ယဟ့ၣ်ဂံၢ်ဘါကိးဂၤဒဲးလီၤ, ယဘၣ်ဃးတၢ်ကစီၣ်, တၢ်လၢညါယတဲတၢ်ကစီၣ်န့ၣ် အဝဲ ယတဲတတီလီၤ, ယအိၣ်လၢ KTLA ပူၤအါတစဲးမး, တဘျီညါဒုး တကန့ၣ်ဘၣ်, ဘၣ်ဃးတၢ်ကစီၣ်လၢ လီၤထီဒုၣ်လီၤထီဒါ KTLA ယကထီဒါ KTLA အိၣ်ဘၣ်, ယကထီဒါ KNU အိၣ်ဘၣ်, KNLA အိၣ်ဘၣ်, KNDO, K ဖဲလဲၣ်ခဲက့ၤ, ယတထီဒါနီတဂၤလၢၤဘၣ်, ယတဲလၢ ပှၤကနၣ်မုာ်လီၤ, ကနၣ်မ့ၢ်တမုာ်အမၤဘၣ်ဒၣ် ပတဲဒၣ်လိၤလိၤတီတီဒီး မ့ၢ်ဧါ, ယတအိၣ်လၢပှၤပူၤနီတဂၤဘၣ်, ဟ့ၣ်တၢ်အဒိ KNLA, KNLA ဟဲခး KTLA, KTLA မ့ၢ်သံ, အမါမ့ၢ်အိၣ်မုၣ်ကမဲ အဖိမ့ၢ်အိၣ်ဖိၣ်ဃဲန့ၣ် ဆှၢလၢဖုဖုရီဖုကျိးအံၤ, ကဲ KTLA ခး KNLA, KNDO, DKBA မ့ၢ်သံဂၤန့ၣ် မ့ၢ်အိၣ်ကမဲ ဆှၢလၢဖုဖုရီဖုကျိး အဝဲတၢ်တဲနံၤယါလီၤ, ဖုဖုတဲနံၤ, ဖုဖုတဲနံၤယါလီၤ, ဆှၢ ဖုဖုရီဖုကျိးခီဘဲလၢကၠီ, န တမ့ၢ်ဖုဖုရီဖုကျိးထီဒုၣ်ထီဒါသုဘၣ်, ကနၣ်မ့ၢ်ထံ ဖုဖုရီဖုကျိးတဲ ကနၣ်မ့ၢ်ထံ, သုမ့ၢ်သံတဂၤဂၤန့ၣ် သုဖိသုမါန့ၣ် ဆှၢလၢဖုဖုရီဖုကျိးအိၣ်ခဲလၢာ်ဝံၤလီၤနၤ, ဖုဖုရီဖုကျိး, ဖုဖုရီဖုကျိးတထီဒုၣ်ထီဒါသုဘၣ်, တတဲအၢသုဘၣ် ဖုဖုရီဖုကျိးတဲလၢ ကနၣ်မုာ်လီၤ, သုကနၣ်မုာ်, ဒီးတၢ်ဟ့ၣ်အဒိ သုမ့ၢ်တဲဒီး သုမ့ၢ်တဲဒီးသံကၠိခိၣ်ဃီဒီး ဒုးလီၤယၤလီၤသုသးတဂ့ၤ, အိၣ်ဃူအိၣ်ဖိး ဒုးလီၤပှီၢ်သကိးသုးမီၤစိရိၤမ့ၢ်ဧါ. အခါပမူပဒါအိၣ်ဒၣ် ပကဘၣ်ဒုးလီၤပှီၢ်သုးမီၤစိရိၤတမျိုးလီၤ. လၢပဝဲကဒဲကဒဲန့ၣ် ပတဘၣ်ဒုးလီၤယၤလိာ်သးဘၣ်, ပဘၣ်အိၣ်ဃူအိၣ်ဖိးဘၣ်အဲၣ်လီၤကွံလိာ်သး. အအံၤတမ့ၢ်ဒီးတဂၤတဂၤဟူးလီၤကဒုးလီၤယၤလိာ်သးဒီး သုမ့ၢ်ဒုးလီၤယၤလိာ်သးဒီး သုဖိအိၣ်ဖှိၣ်ဃဲမၤအိၣ်မုၣ်ကမဲန့ၣ်, အဃိန့ၣ် ဖုဖိထီၣ်ဖိကျိာ်ဘၣ်ဟံးမူဒါန့ၣ်နီၤ. OK, တၢ်ဘျုး တဲသယါလီၤ အဝဲဖုဖိထီၣ်ဖိကျိာ်အိၣ်လၢဟီၣ်ခိၣ် ကလၤဖုဖိထီၣ်ဖိကျိာ်လဲၤလိာ်, နဖုဖိထီၣ်ဖိကျိာ်တဲမး တမ့ၢ်ယတဲတၢ်ထီဒုၣ်ထီဒါဘၣ်, ယတဲတၢ်လီၤနံၤမ့ၢ်ယဲ, ယတဲတၢ်မ့ၢ်တၢ်တီမ့ၢ်ယဲ, အိၣ်ဃူအိၣ်ဖိးဂ့ၤ ကညီဖိ, ပကမၤန့ၢ်ပထံပကီၢ်တၢ်သဘျ့နီၤ, တၢ်ဘျုး. Hello, hello, ဝါ, ဖုဖိထီၣ်ဖိကျိာ်ကဲ ပှၤကွၢ်တၢ်ကစီၣ်, ပှၤတဲလီၤတၢ်ကစီၣ်ပှဲၤဂၤပှဲၤဂၤဒီး ကွၢ်ဒီး သူၣ်မုာ်သးမုာ် သူၣ်ခုသးခု ကိးဆၢကိးကတီၢ်ဒဲး ကွၢ်ဖဲ တနံၤညါယကွၢ်ကွၢ်တၢ်ကစီၣ် ဟဲပၢၢ်လၢအဝဲ ပုၢ်ဒဲးသရၣ်ဒဲးနံၤ, ပုၢ်ဒဲးသရၣ်ဒဲးနံၤ ဟဲတဲဝဲတၢ်ကစီၣ်မၤဒီးအတိတဲာ်လိဃ့တခါဒီးပှၤ အဝဲဖုဖိထီၣ်ဖိကျိာ်ကဃ့ဝံသးစူၤနၤမးလီၤ. အပုၢ်ဒဲးဒဲးနံၤဧၢ, လၢခံနုၤန့ၣ် အဝဲ ပှၤမ့ၢ်ပာ်လီၤ တိတဲာ်လိဃ့တဖၣ် နပာ်လီၤလၢတဂ့ၤဒၣ်တခါန့ၣ်နီၤ ဝံသးစူၤ, အပၢ်တၢ်ယဲ ယသးသမူတစိၤယါ ယသးယဲ ယသးသမူတစိၤယါ ဘီၣ်သိၣ်တဲပြဲၣ်တၢ်ဒူတၢ်ဃိတၢ်မတၤ ယတပျံၤနီတမံၤဘၣ်. ယပျံၤမနုၤလဲၣ်, တိတဲာ်တဘိ မ့ၢ်ဒီး ဒ့ၣ်သုးတဘ့ၣ်, ကွၢ် မ့ၢ်ဒ့ၣ်သုးတိတဲာ်ဒီး ပှၤမ့ၢ်ဒိလီၤအဂၤ ပှၤမ့ၢ်ပျးလၢ ယဃၣ်ယီၢ်ယကွၢ်တဘူၣ်ဘၣ်, မ့ၢ်ထံကီၢ်ကွၢ်တဂီၤညါ ဟဲပၢၢ်လၢတိတဲာ်လိဃ့ဒီး အပှၤ ယသးသမူ ယပျံၤနၤဝဲ ယပျံၤ, တၢ်ဒူတၢ်ဃိတဲမုၢ်တဲပြဲၣ်တရဲတခါယါ ယပျံၤနီတမံၤမံၤဘၣ်. မ့ၢ်တိတဲာ်တဘိဒီးဒ့ၣ်သုးတဘ့ၣ်ဒီး ပှၤပှၤပှၤဘၣ်မ့ၢ် ပုၢ်ဒဲးဒဲးနံၤဟဲပာ်လီၤဒီး အအါတကွၢ်တၢ်တမ့ၢ်တၢ်ဒီး ယဘ့ၣ်တဃဲးကုတဃဲး မ့ၢ်ဒီး အဝဲန့ၣ် ယပျံၤနီၤ, အဝဲဖုဖိထီၣ်ဖိကျိာ် ကတဲသုဖုဖိထီၣ်ဖိကျိာ် အတၢ်အိၣ်မူတစိၤညါအံၤ, ဖုဖိထီၣ်ဖိကျိာ်ပျံၤန့ၣ် တိတဲာ်တဘိ မ့ၢ်ဒီး ဒ့ၣ်သုးတဘ့ၣ်, တဘၣ်ဟဲပျးဖုဖိထီၣ်ဖိကျိာ်, မ့ၢ်လၢအဝဲ ဖုဖိထီၣ်ဖိကျိာ် တမ့ၢ်လၢပှၤအိၣ်ကဆှဲဆှီစအါဘၣ်မး, နအသးဘၣ်အၢတၢ်အိၣ်, တၢ်လၢယသးဘၣ်အၢတၢ်အဒိၣ်ကတၢၢ်လၢယသးသမူတစိၤညါအံၤ, အဝဲ ကျီအီၣ်ဆၣ်အ့ၣ်ဆါလီၤလၢနီၢ်ခိၣ် အဝဲဃ့ထီၣ်အိၣ်တပဲတပဲတပဲန့ၣ် အအါ မ့ၢ်လၢန့ၣ် ဖုဖိထီၣ်ဖိကျိာ်သးဘၣ်အၢ, ဖုဖိထီၣ်ဖိကျိာ်အသးသမူတစိၤန့ၣ် အပျံၤအတိတဲာ်တဘိ, ဒ့ၣ်သုးတဘ့ၣ်, မ့ၢ်သးဘၣ်အၢန့ၣ် ကျီအ့ၣ်ဃ့တပဲ ဟ့ၣ်တၢ်ဒိ, ယလဲၤလၢပျီမုၢ်ဃါဝံၤ ယဘၣ်ခီပျီတနံၤမုၢ်န့ၣ်, လူပျီခၢၣ်သးန့ၣ် သ့ၣ်ကဒုအိၣ်တခိၣ်, ယလဲၤတုၤဖဲသ့ၣ်ကဒုန့ၣ် ဒီးတၢ်ကိၢ်သးကစဲးဖးန့ၣ် ယအိၣ်ခုၣ်န့ၣ်, ကျီအ့ၣ်ဃ့မ့ၢ်အိၣ်တပဲခံပဲန့ၣ် ယတအိၣ်ဘှံးဘၣ်, ယတအိၣ်ကဒုဘၣ်, ကိၢ်ဒၣ်ဝဲ သံဒၣ်ဝဲ, ယသးဘၣ်အၢ ကျီအ့ၣ်ဃ့တပဲ, ယဖျိး, ဝါ မ့ၢ်ပုၢ်ဒဲးဒဲးန့ၣ် ဟဲပျးလီၤဝဲဒီး အတိတဲာ်ဃ့ အအါယကွၢ်ယဘ့ၣ်တဃဲးတထံၣ်ဃီ, တုၤလၢယဘၣ်တဲပှၤလၢခံဝဲ, နတိတဲာ်နပျးလၢာ်ပှၤ ကွၢ်ဒီးဘ့ၣ်တရုၤကုတရုၤပှၤ, ပှၤပှၤရီပကျိာ် မၤဝဲဒၣ်တၢ်ဂၤန့ၣ် ပှၤမိၣ်သးအီၣ်အီၣ်ဒၣ်ဝဲလီၤ. အဝဲပှၤမ့ၢ်တဲယၤ အဝဲ အီၣ်တိတဲာ်လိဃ့ဂၤတဘိ အဝဲ ပှၤကညီကီၢ်သူလ့ၤကန့ၢ်အတၢ်သဘျ့ကန့ၢ်ထံန့ၢ်ကီၢ်ခါအံၤတခါအံၤ န့ၢ်န့ၢ်ဘၣ်ဆိဝဲ, ယဘၣ်ဟးစံၣ်အိၣ်လၢပှၤထံဂုၤကီၢ်ဂၤ စံၣ်ဒီးစံၣ်လီၤ, အီၣ်တအီၣ်ဘၣ်, န့ၢ်ထံကီၢ်န့ၢ်တၢ်သဘျ့န့ၢ်န့ၢ်ဘၣ်ဆိ, မ့ၢ်ဘၣ်အီၣ်တိတဲာ်ဒီး ပၢ်မၤဝဲဒၣ် မၤဘၣ် မၤဘၣ် မၤဘၣ်. OK OK ဝဲတၢ်တဲန့ၣ်မး ဝဲတၢ်တဲန့ၣ် တၢ်လီၤနံၤသနၢၣ်မး, ပပာ်တၢ်လီၤနံၤသနၢၣ်မးနီၤ, နံၤကမှံသနၢၣ် နံၤကမှံသနၢၣ်, ယတဲ ပုၢ်ဒဲးဒဲးန့ၣ်မး, ပှၢ်ဝဲမၤတိတဲာ်လၢ ယတမၤနၤ ယကွၢ်မးတကတၢၢ်ဘၣ် ယကွၢ်တဘူၣ်လၢ ယပ့ၤဝဲ ယပ့ၤဒီး ယတဲလီၤလီၤ ပှၢ်မၤဘၣ်တၢ်လၢမၤဘၣ်မၤဘၣ် ပှၤလၢအီၣ်မ့ၢ်ဘူၣ်ဂၤအီၣ်လီၤ သုအီၣ်တိတဲာ် လိာ်ဃဲသုမ့ၢ်န့ၢ်သုထံသုကီၢ်န့ၢ်သၣ်ဘျ့န့ၢ်န့ၢ်ဝဲယဲဒုး ယတအီၣ်ယတန့ၢ်ဘၣ်ဆိမၤဘၣ် ဘၣ်စံၣ်အိၣ်လၢယကီၢ်စံၣ်လၢ ထံကီၢ်ဂၤစံၣ်စံၣ်လၢ ယတအီၣ်ဘၣ် မၤဘၣ် ယကစံၣ်ဒ်ယကျိာ် ယကသံဒ်ယကျိာ် န့ၢ်ထံကီၢ်တၢ်ဘျ့ဘၣ်ဆိ ဘၣ်တိတဲာ်လိာ်ဃဲဘၣ်ဘၣ်ယမၤဘၣ် OK OK တၢ်ဘျုးယွၤဆိၣ်ဂ့ၤ.